ဂ့ၤ, ယပှၤကလုာ်ကညီဖိလၢဟီၣ်ခိၣ်ချၢဒီတဘ့ၣ်ညါ, အဆိဆၢဂ့ၤဆၢဝါဘၣ်ယဲသုကိးဂၤလၢ မ်သုကဘၣ်အမုာ်ထီဘိန့ၣ်တက့ၢ်. တၢ်ကစီၣ်လၢသုကဒိကနၣ်အီၤခဲအံၤမ့ၢ်ဝဲ မုၢ်တြီၢ် news တၢ်ကစီၣ်န့ၣ်လီၤ. ဝံသးစူၤအိၣ်ခိးဒိကနၣ်သကိးကိးဂၤဒဲးန့ၣ်တက့ၢ်. တၢ်ကစီၣ်လၢပအဲၣ်ဒိးဒုးနၢ်ဟူပှၤဒိကနၣ်တၢ်ဖိတနံၤညါအံၤန့ၣ်မ့ၢ်ဝဲဒၣ် ပယီၤသုးခးလီၤဝဲဒၣ်ကျိဖးဒိၣ်ဆူကမျၢၢ်တၢ်ဖံးအီၣ်မၤအီၣ်အလီၢ်န့ၣ်လီၤ. ပသ့ၣ်ညါဘၣ်ဖဲလါယူၤလံထီၣ် 21 သီ 2021 နံၣ် အနံၤဂီၤခီ 8 နၣ်ရံၣ် မံးနံး 20 အဆၢကတီၢ် ပယီၤသုးအိၣ်ဆီလီၤသးလၢလူၢ်သီကီၢ်ဆၣ် ဖျးခိၣ်ပရူၢ် ကီၢ်သွ့ကၠိတဖၣ် ခးလီၤဝဲဒၣ်ကျိဖးဒိၣ်ခံဖျၢၣ်ဆူကမျၢၢ်တၢ်ဖံးအီၣ်မၤအီၣ်အလီၢ်န့ၣ်လီၤ. ပယီၤသုးခးလီၤကျိဖးဒိၣ်ဒ်အံၤအဖီခိၣ်န့ၣ် ကဲထီၣ်ဝဲဒၣ်တၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီလၢပှၤလီၢ်ကဝီၤဖိလၢအအိၣ်ဖဲန့ၣ်သ့ၣ်တဖၣ်အဂီၢ်န့ၣ်လီၤ. ဒီးအဂၤတမံၤန့ၣ် ပသ့ၣ်ညါဘၣ်လၢဖၣ်ပူၣ်ဒီး မၤထီကူစ့ဟီၣ်ကဝီၤပူၤ BGF သုးဒီး ပယီၤသုးတဖၣ်ဟဲထီၣ်လၢကးကျဲမုၢ်ခိၣ်ဒီးခးပျံၤခးဖုးစ့ၢ်ကီးဝဲ ကမျၢၢ်လၢတၢ်လီၢ်အပူၤအတီၤစ့ၢ်ကီးန့ၣ် ပသ့ၣ်ညါဘၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးလၢအပူၤကွံာ်စးသီ ပယီၤသုးကလၢၤလၢအအိၣ်လၢဖၣ်ပူၣ်ဟီၣ်ကဝီၤတဖၣ် ပကညီတၢ်ထူၣ်ဖျဲးသုးမုၢ်ဒိၣ် လဲၤခးအဝဲသ့ၣ်ဖဲန့ၣ်တဘျီဝံၤအလီၢ်ခံ အဝဲသ့ၣ်တဖၣ်ပျံၤတၢ်ဖုးတၢ်ဒီး အခးနါစိၤဝဲဒၣ် ကျိဆူဒူပူၤသဝီပူၤလၢကမျၢၢ်အိၣ်တၢ်လီၢ်န့ၣ် လီၢ်ကဝီၤတၢ်ကစီၣ်စံးဘၣ်ပှၤဒ်န့ၣ်လီၤ. ပှၤလီၢ်ကဝီၤဖိတဂၤလၢအမ့ၢ်ဝဲဒၣ် စီၤလ့ဒ့ စံးဝဲဒၣ် ခီဖျိလၢပယီၤသုးတဖၣ်ခးလီၤကျိဖးဒိၣ်ဆူပတၢ်ဖံးအီၣ်မၤအီၣ်လီၢ်အဃိ ကဲထီၣ်စ့ၢ်ကီးတၢ်ကီတၢ်ခဲလၢပကလဲၤက့ၤဖံးအီၣ်မၤအီၣ်အဂီၢ်န့ၣ်လီၤ. ဒီးစးထီၣ်လၢပယီၤသုးတဖၣ် ထီၣ်ဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ စးထီၣ်လၢ 2021 နံၣ်ထီၣ်န့ၣ် အဝဲစးထီၣ်ဟူးဂဲၤဝဲဒၣ် ဒီးခးလီၤဝဲဒၣ် ကျိဖးဒိၣ်ဆူကမျၢၢ်တၢ်ဖံးအီၣ်မၤအီၣ်အလီၢ်န့ၣ် ကိးမံၤဒဲးဃၣ်ဃၣ်အဃိ ကဲထီၣ်စ့ၢ်ကီးဝဲဒၣ် တၢ်ဘၣ်တံာ်တာ်လၢကမျၢၢ်ဖိသ့ၣ်တဖၣ်အဂီၢ်န့ၣ် ပသ့ၣ်ညါဘၣ်လီၤ. အဃိန့ၣ် ပယီၤသုးတဖၣ်အံၤန့ၣ် ပသ့ၣ်ညါမ့ၢ်ပှၤတဖုလၢဟးမၤနါစိနါစိၤတၢ် ဒီးမၤဘၣ်ဒိစ့ၢ်ကီးပှၤဂ့ၢ်ဝီခွဲးယာ်န့ၣ်လီၤ. တၢ်ကစီၣ်လၢပဒိးန့ၢ်အီၤတနံၤညါအံၤန့ၣ် မ့ၢ်ဒၣ်ပှဲၤန့ၣ်လီၤ. ဒီးတနံၤညါအံၤခီဖျိလၢပတၢ်ကစီၣ်အိၣ်ထဲတစဲးဖိအဃိန့ၣ် ပအဲၣ်ဒိးတဲအါထီၣ်စ့ၢ်ကီးဒ်အံၤန့ၣ်လီၤ. ပစံးဘျုးဘၣ်က့ၤပှၤဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးခီဖျိလၢ သုဆီၣ်ထွဲပတၢ်ကစီၣ်အံၤအဃိ, ဒီးပတၢ်ကစီၣ်အံၤန့ၣ် ပကိးအီၤလၢမုၢ်တြီၢ်တၢ်ကစီၣ်လီၤ. ဘၣ်ဆၣ်နာ်က့န့ၣ် ပပှၤမၤသကိးတၢ်ဖိတဖၣ်န့ၣ် ပတမ့ၢ်ထဲပှၤမုၢ်တြီၢ်ဖိဘၣ်. ပအိၣ်ဝဲဒၣ်လၢ သုးက့ကီၢ်ရ့ၣ်ကိးဘ့ၣ်ဒဲးအပူၤန့ၣ် မ့ၢ်တၢ်လၢပအဲၣ်ဒိးဒုးသ့ၣ်ညါအါထီၣ်ပှၤဒိကနၣ်တၢ်ဖိဒ်န့ၣ်စ့ၢ်ကီးန့ၣ်လီၤ. ဒီးပဒီပုၢ်ဝဲၢ်ဖိသ့ၣ်တဖၣ်အံၤန့ၣ် အဝဲသ့ၣ်အိၣ်ဒီးအတၢ်ဖံးတၢ်မၤကိးဂၤဒဲး, ဘၣ်ဆၣ်ခီဖျိလၢအတၢ်အဲၣ်ဘၣ်ပှၤကလုာ်အဃိန့ၣ် အဝဲသ့ၣ်တဖၣ်ဟ့ၣ်လီၤအသးဒီး ပအဲၣ်ဒိးစံးဘျုးဘၣ်က့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်လီၤ. ခါဆူမဲာ်ညါ ပဃ့ကညးဘၣ်က့ၤပှၤဒိကနၣ်တၢ်ဖိကိးဂၤ ကဆီၣ်ထွဲဆူၣ်ထီၣ်စၢၤပတၢ်ကစီၣ်အံၤ လၢအမ့ၢ်ဝဲဒၣ် like, comment and subscribe န့ၣ်တက့ၢ်. သုဝဲခဲလၢာ် သုမ့ၢ်ပှၤလၢအမၤသကိးတၢ်ဒီးပှၤတပူၤဃီလၢကျဲအဝဲအံၤန့ၣ်လီၤ. ဆၢဂ့ၤဆၢဝါဘၣ်က့ၤပှၤဒိကနၣ်တၢ်ဖိကိးဂၤဒဲး, မ်သုကဘၣ်မုာ်ထီဘိန့ၣ်တက့ၢ်. တၢ်ဘျုး.